ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မုၢ်သရၣ်သမါ တနံၤညါအံၤ လါယူၤထီၣ် 18 သီနီၤ 2025 နံၣ်န့ၣ် ထံၣ်လိာ်ယဝဲကညီတၢ်ကစီၣ်န့ၣ်လီၤနီၤ. တနံၤအံၤတၢ်ဘၣ်တၢ်ကစီၣ်အခိၣ်တီအိၣ်ဝဲဒၣ် ခံထံၣ်နီၤ. တၢထံၣ်န့ၣ်သုးက့ 5 နီၤ မုၢ်တြီၢ်ကီၢ်ရ့ၣ်အပူၤဒီး ဒုၣ်ဒါထီၣ်ဆ့ၣ်နီၤက့ၤတၢ်လီၢ်ခံတီၤလၢအမ့ၢ်ဝဲဒၣ် ကတၢၢ်တံၢ်ဒီး ခမရ 34 ဘးနီၤ. ခီၣ်ချ့သုးရ့ၣ် 34 ဘးန့ၣ် အိၣ်ကဲပူၤတံၢ်ဒီး ဗျူဟာကုန်း လီၤမးနီၤ. ဖဲန့ၣ် ဗျူဟာကုန်း န့ၣ် အိၣ်ဝဲသုးရ့ၣ်န့ၣ် အိၣ်ဝဲဒၣ်သၢရ့ၣ်မးနီၤ. သၢရ့ၣ်လွံၢ်ရ့ၣ်အဆၢပူၤတံၢ်သးနီၤ. ဖဲ ဗျူဟာကုန်း ဗျူဟာကုန်း န့ၣ် လၢအဗျူဟာကုန်း ဆဲးလၢကတၢၢ်အဝဲဒၣ်တကူၣ်တၢ်ပာ်န့ၣ် မ့ၢ်ဝဲဒၣ် 341 လၢအဖီခိၣ်ဘၣ်န့ၣ် 34 ဘးမးနီၤ. ဗျူဟာကုန်း န့ၣ် အိၣ်ဝဲတၢ်ခၢၣ်သး ဒီးလၢကတၢၢ် တကူၣ်တဲဆဲးလၢတပၤန့ၣ် မ့ၢ်ဒၣ်လၢ 434 နီၤ. ဒီး 34 ဝးအဖီခိၣ်န့ၣ် မ့ၢ်မဲာ်တရိဆဲးလၢတကဲးန့ၣ် အိၣ်ဒီးဝဲဒၣ် 642 နီၤ. 642 အဖီခိၣ်န့ၣ် အဘၣ်ကၠီဝဲဒၣ် အဝဲဒၣ်မဲာ်တရိသဝီပူၤဒီး 19 မးနီၤ. တၢ်လီၢ်န့ၣ် ကဲပူၤတံၢ်သးခဲလၢာ်လီၤမးနီၤ. အန့ၣ်မ့ၢ်တၢ်ကစီၣ်ပာ်ဖျါဝဲဒၣ်နီၤ. လၢဖၣ်အၣ်ကီၢ်ဆၣ်ပူၤန့ၣ်ဒီး ဖဲဝဲပၠးသဝီဖိ ယီၢ်ဘၣ်ကဒီးမ့ၣ်ပိၢ် ဟီၣ်လာ်မ့ၣ်ပိၢ်တဂၤနီၤ. တၢ်ကစီၣ်ပာ်ဖျါနီၤ. တဲဆိလၢ သုးက့ 5 နီၤ. ပဝဲဒၣ် ခဲအံၤ မုၢ်တြီၢ်ကီၢ်ရ့ၣ်နီၤ ကတၢၢ်တံၢ်ဒုၣ်ဒါသုးမီၤစိရိၤအသုးကလၢၤဒီးဖၣ်ပူၣ်အိၣ်ဆီလီၤသး ခီၣ်ချ့သုးရ့ၣ် ခမရ 34 ဝးအသုးကလၢၤတၢ်လီၢ်ခံတီၤန့ၣ် ဒုၣ်ဒါသုးမီၤစိရိၤ က့ၤဆ့ၣ်နီၤအိၣ်က့ၤဝဲတၢ်ကစီၣ်ပာ်ဖျါနီၤ. ပဝဲဒၣ် KNU ကညီဒီကလုာ်စၢဖှိၣ်ကရၢလၢသုးက့ 5 မုၢ်တြီၢ်ကီၢ်ရ့ၣ်နီၤ ဖဲဒွဲၣ်လိၤကီၢ်ဆၣ်ကတၢၢ်တံၢ်ဒုၣ်ဒါသုးမီၤစိရိၤအသုးကလၢၤဒီးဖၣ်ပူၣ် မ့ၢ်ဝဲလၢခီၣ်ချ့သုးရ့ၣ် ခမရ 34 ဝးတၢ်လီၢ်ခံတီၤန့ၣ် ဖဲလါယူၤ 7 သီအနံၤန့ၣ်နီၤ ဒုၣ်ဒါသုးမီၤစိရိၤတကပၤလဲၤထီၣ်ဆ့ၣ်နီၤန့ၢ်က့ၤဝဲဒၣ်န့ၣ် သ့ၣ်ညါဘၣ်လၢ KNLA ကညီကလုာ်တၢ်ကစီၣ်ပာ်ဖျါဝဲဒၣ်အသိးန့ၣ်လီၤနီၤ. ဒုၣ်ဒါသုးမီၤစိရိၤဝဲလၢကမၤမိၢ်နီၤ ဒီးဟဲထီၣ်ဝဲလၢကတၢၢ်တံၢ် ဟဲထီၣ်သုးကျိၤဟဲထီၣ်ဝဲဒၣ်န့ၣ် ဟဲနုာ်လီၤဝဲဒၣ် ပၣ်ဃုာ်ဝဲဒၣ်ဒီး BGF 1013 အသုးပာ်ဖှိၣ်သ့ၣ်တဖၣ်နီၤ ဟးက့ၤအိၣ်ဖဲ 1013 တၢ်လီၢ်ပူၤလီၤန့ၣ် ဟးက့ၤနုာ်လီၤအိၣ်ကဒါဝဲလၢကတၢၢ်တံၢ်တၢ်လီၢ်န့ၣ်လီၤနီၤ. ပဝဲဒၣ် KNLA သုးပာ်ဖှိၣ်သ့ၣ်တဖၣ်န့ၣ် ဒုးအဘၣ်ဆၣ်သနာ်က့န့ၣ် ဒုၣ်ဒါသုးမီၤစိရိၤဃီန့ၣ် ဟးက့ၤနုာ်အိၣ်ကဒါဝဲလၢအကတၢၢ်တံၢ်စခါနီၤ အသုးပာ်ဖှိၣ်ဒီးပၣ်ဃုာ်ဒီး BGF မးနီၤ အသုးအဂ့ၢ်ပှၤဟဲနုာ်လီၤဝဲအါဂီၢ်ကနၤအသိးန့ၣ် ဖဲလါယူၤ 7 သီအနံၤန့ၣ်နီၤ ဒုၣ်ဒါသုးမီၤစိရိၤတကပၤန့ၣ် က့ၤလီၤနုာ်လီၤဆ့ၣ်နီၤကဒါက့ၤဝဲန့ၣ် သ့ၣ်ညါဝဲလၢသုးခိၣ်ထၢတၢ်ကစီၣ်ပာ်ဖျါန့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် သူဝဲဒၣ်ဂံၢ်ဘါအါအါဂီၢ်ဂီၢ်နီၤ. ကန့ၣ်အသိးန့ၣ် ပဝဲဒၣ် KNLA သုးပာ်ဖှိၣ်ဒီးပှၤဒုးအီၤန့ၣ်နီၤ ခံခီခံကပၤတၢ်ဒုးကဲထီၣ်ဝဲဒၣ်ဒီး တၢ်သံတၢ်ပှၢ်အိၣ်ခံကပၤလဲၣ်နီၤ လၢပဝဲဒၣ်တၢ်ပၢဆှၢကရူၢ်တပၤန့ၣ် ဘၣ်ဒိဝဲဒၣ်လွံၢ်ဂၤနီၤ အကျါန့ၣ် အဘၣ်ဒိဝဲလွံၢ်ဂၤနီၤ, ဒီးလုၢ်ထီၣ်သးသမူထံဂီၢ်ပှၤကလုာ်အိၣ်ဝဲဒၣ်ခံဂၤနီၤ, ဒီးပှၤလုၢ်ထီၣ်သးသမူပှၤသုး အဝဲဒၣ် သိၣ်ဒူဖိခံဂၤန့ၣ် တၢ်ဟံးန့ၢ်က့ၤဝဲကၠိၣ်တန့ၢ်ဘၣ်န့ၣ်လီၤ. ပဝဲဒၣ်တၢ်ပၢဆှၢကရူၢ်ကရၢ သုးခိၣ်တဂၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤ. လၢဖၣ်ပူၣ်တကပၤဃီန့ၣ် မ့ၢ်ဝဲဒၣ်လၢဒုၣ်ဒါသုးမီၤစိရိၤ ခီၣ်ချ့သုးရ့ၣ် ခမရ 34 ဝးသုးကလၢၤန့ၣ် အဝဲသ့ၣ်နာ်က့န့ၣ် ဟဲနုာ်လီၤဒုးဝဲဒၣ်ဒီးအသုးဂံၢ်ဘါအါဂီၢ်ကန့ၣ်အသိးအဃိန့ၣ် ကန့ၣ်အသိးန့ၣ် ပဝဲဒၣ်ဘၣ်ဂုၤလီၢ်ခံဒီး ဒုၣ်ဒါသုးမီၤစိရိၤက့ၤထီၣ်ဆ့ၣ်နီၤက့ၤဖဲ 34 ဝးသုးကလၢၤန့ၣ်လီၤ. ဒီးလၢပဝဲဒၣ် တၢ်ပၢဆှၢကရူၢ်တကပၤန့ၣ် ဘၣ်ဒိဝဲဒၣ်သၢဂၤ ခီဖျိလၢကတၢၢ်တံၢ်တၢ်ဒုးန့ၣ် ပဝဲဒၣ် ပတၢ်ပၢဆှၢကရူၢ်န့ၣ် ဘၣ်ဒိဝဲဒၣ်လွံၢ်ဂၤနီၤ, လုၢ်ထီၣ်သးသမူထံကီၢ်အပှၤကလုာ်အဂီၢ်ခံဂၤ, ပှၤခံဂၤကၠိၣ်နီၣ်ဟံးက့ၤတန့ၢ်ဘၣ်နီၤ, ဒုၣ်ဒါသုးမီၤစိရိၤကဟဲဖဲအါဖးအါနီၤ, ဒီးပဝဲပသုးန့ၣ်အိၣ်ဖးအါယဲၢ်တမ့ၢ်, မ့ၢ်အိၣ်က့ၤစှၤပှၤထုးလီၤစှၤသုးအီၤ လဲၤဒုးတၢ်လီၢ်လၢဂၤနီၤ, လၢညါပူၤတ့ၢ်လၢညါဃီန့ၣ် သုးခီန့ၣ် ပှၤကိးဝဲဒၣ်စ့ၢ်ကီးဟဲလၢ ဝ့ၢ်ပူၤနီၤ, PDF သ့ၣ်တဖၣ် ခဲ PDF ဘၣ်ဒီးက့ၤလီၤကဒါလၢဝ့ၢ်ပူၤယါန့ၣ်အသိးန့ၣ် ပသုးနီၣ်ဂံၢ်စှၤလၢၤဘၣ် ဟဲထီၣ်ဝဲဆံးအါယဲၢ်လံနီၤ. ကန့ၣ်အသိးန့ၣ် ပဝဲဒၣ်ဖၣ်ပူၣ်လီၢ်ကဝီၤန့ၣ် ဒုၣ်ဒါသုးမီၤစိရိၤလၢ အပူၤတ့ၢ်ကွံာ်အဝဲဒၣ်အသုးကလၢၤလီၤဝဲ 34 ဝးန့ၣ်နီၤ, ဖဲလါယူၤ 7 သီနံၤန့ၣ် မုၢ်ဟါလီၤ 4 နၣ်ရံၣ်ဘျဲၣ်နီၤ, အဝဲဒၣ် ထီၣ်ဝဲဒၣ်အဂံၢ်ဘါအါဂီၢ်ဒီးထီၣ်သ့န့ၢ်ကဒါက့ၤဝဲန့ၣ် ပဝဲဒၣ် KNLA သုးပာ်ဖှိၣ်တက ပှၤသ့န့ၢ်ဘၣ်သုးကလၢၤန့ၣ် အဝဲသ့ၣ်ထီၣ်သ့န့ၢ်ကဒါဝဲန့ၣ်နီၤ, အိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤ. ဒီးကတဲဒၣ်လၢ အဝဲ ပှၤလၢသုးက့နွံမးနီၤ ဖၣ်ကီၢ်ရ့ၣ်နီၤ တၢ်ကစီၣ်ဝဲန့ၣ် တၢ်ဘျးစဲထီၣ်သတးပဝဲဒၣ်သုးက့ယဲၢ်ခဲလၢာ်နီၤ. တဲဝဲဒၣ်ဖၣ်အၣ်ကီၢ်ဆၣ်အပူၤနီၤ ဝဲပၠးသဝီဖိယီၢ်ဘၣ်ကဒီး ဟီၣ်လာ်မ့ၣ်ပိၢ်တဂၤနီၤ. ပဝဲဒၣ် KNU ကညီဒီကလုာ်စၢဖှိၣ်ကရၢ ဒူသထူၣ်ကီၢ်ရ့ၣ် သုးက့တၢ ဖၣ်အၣ်ကီၢ်ဆၣ်ဝဲပၠးကရူၢ်အပူၤနီၤ ဖဲမဟါမုၢ်ထူၣ်အဆၢကတီၢ်န့ၣ်နီၤ ကမျၢၢ်သးစၢ်ပိာ်ခွါယီၢ်ဘၣ်ကဒီးဝဲဒၣ်မ့ၣ်ပိၢ်တဂၤအဂ့ၢ်န့ၣ် သ့ၣ်ညါဘၣ်လၢဒူသဝီပှၤဘၣ်မူဘၣ်ဒါအအိၣ်န့ၣ်လီၤ. ဖဲမဟါလါယူၤ 16 သီ မုၢ်ထူၣ် 12 နၣ်ရံၣ်ဃၣ်ဃၣ်အဆၢကတီၢ်နီၤ ဖဲဝဲပၠးသဝီဖိနီၤ စီၤငဲၤပူၣ် အနံၣ်အိၣ် 21 နံၣ်တဂၤအံၤန့ၣ် ဖဲအဝဲလဲၤဃုအီၣ်တၢ်ဒိးတၢ်လၣ်လၢဝဲပၠးဃိလူၢ် ကစၢၢ်လၢတၢ်တြီဃာ်ဝဲအဒိးနီၤ ဖဲန့ၣ်ယီၢ်ဘၣ်ဝဲဒၣ်ဟီၣ်လာ်မ့ၣ်ပိၢ်အဃိနီၤ အခီၣ်လၢအထွဲတကပၤဘၣ်ဖၠးကွံာ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးဒ်န့ၣ်အသိးတၢ်လီၢ်လၢတၢ်ကဲထီၣ်သးခဲအံၤန့ၣ် ခီဖျိပယီၤသုးသူဝဲဒၣ် လၢသုးက့ သုးဂ့ၢ်ဝီအဃိနီၤ လၢတၢ်ဘံၣ်တၢ်ဘၢအဂီၢ်န့ၣ် ဘၣ်အဒိးလီၤဃာ်ဝဲလီၤ. ဒီးလၢန့ၣ်အမဲာ်ညါ တချုးတၢ်ဒိးလီၤဃာ်မ့ၣ်ပိၢ်န့ၣ်နီၤ လီၢ်ကဝီၤပှၤဘၣ်မူဘၣ်ဒါတဖၣ်ဟ့ၣ်ပလီၢ်ကမျၢၢ်လ့ၤတက့ၤလဲၤတန့ၢ်ဘၣ် အိၣ်ဝဲအဂ့ၢ်န့ၣ်နီၤ လီၢ်ကဝီၤပှၤမူဘၣ်ဒါ လၢအအိၣ်ဘူးဝဲဖဲန့ၣ်တဂၤစံးဝဲန့ၣ်လီၤ. အဝဲစံးဝဲလၢအမ့ၢ်လီၤနီၤ ပှၤယီၢ်ဘၣ်မ့ၣ်ပိၢ်တဂၤအံၤန့ၣ် အိၣ်ဝဲလၢဝဲပၠးသဝီ တၢ်န့ၣ်အအိၣ်လၢဒဲ ကလဲၤဃုအီၣ်တၢ်ဒိးတၢ်လၣ်ဒီး ဘီၣ်အသၢနီၤ တချုးအလဲၤန့ၣ်နီၤ အမါတဲအီၤလၢလဲၤတဂ့ၤတၢ်လီၢ်ဝဲန့ၣ် ပှၤလဲၤပှၤတအဲၣ်ဘၣ်နီၤ အဝဲလဲၤတဘျီန့ၣ် ဘၣ်ဝဲဒၣ်ဖဲမုၢ်ထူၣ်ထီၣ်န့ၣ်နီၤ အမ့ၢ်ဃုအီၣ်ဝဲဖဲအဒဲကပိာ်ကပၤန့ၣ် တဘၣ်နီတမံၤဘၣ်နီၤ အဝဲလဲၤတၢ်န့ၣ် န့ၢ်သးလၢတၢ်လူၢ်မ့ၢ်နီၤ အခီၣ်န့ၣ်ဘၣ်ပာ်ဖျါအီၤသၢနီၤ တၢ်လီၢ်တဒူၣ်န့ၣ် ပှၤတြီဃာ်ဖးယံာ်လံ ပှၤကမျၢၢ်န့ၣ်တချုး ပှၤဒိးလီၤဘၣ်န့ၣ်နီၤ ပှၤတဲဃာ်အိၣ်ဝဲဒၣ် အိၣ်ပှၤတဲမးမးလီၤနီၤ မ့ၣ်ပိၢ်န့ၣ်နီၤ ပှၤဟ့ၣ်ပလီၢ်ကမျၢၢ်ဝံၤ မးပှၤဒိးလီၤအဂ့ၢ်န့ၣ် စံးဘၣ်ဝဲ KIC ကညီတၢ်ကစီၣ်န့ၣ်လီၤနီၤ. လၢန့ၣ်အမဲာ်ညါနီၤ တၢ်လီၢ်ဝဲန့ၣ် တဘၣ်လၢလီၢ်ကဝီၤကမျၢၢ်လဲၤဖံးလဲၤမၤအကျဲဘၣ်အသိးနီၤ ပှၤကညီအမဲာ်ညါ ဆၣ်ဖိကီၢ်ဖိကျီၢ်ပနၢ်စ့ၢ်ကီး တၢ်တဟ့ၣ်အခွဲးလၢကလဲၤဝဲဘၣ်အဂ့ၢ်န့ၣ် လီၢ်ကဝီၤကမျၢၢ်လၢအိၣ်ဘူးဖဲန့ၣ်တဖၣ်စံးဝဲန့ၣ်လီၤနီၤ. ဒ်န့ၣ်အသိးလၢအပူၤကွံာ် လါယူၤလံသီဂီၤခီ 6 နၣ်ရံၣ်အဘျဲၣ်ခါနာ်က့စ့ၢ်ကီး လၢမဲာ်ကနၤခံကရူၢ်အပူၤနီၤ ခီဖျိလၢ KNLA အမ့ၣ်ပိၢ်အံၤန့ၣ် အဃိ ဖးပီၢ်သဝီနီၤ အပိာ်မုၣ်ယီၢ်ဘၣ်ဝဲဒၣ် မ့ၣ်ထုးမ့ၣ်ပိၢ်အဃိနီၤ အခံကိၢ်ဘၣ်ဒိဘၣ်ထံးအမဲာ်ညါ ဘၣ်ဒီၣ်တူၢ်ဝဲဒၣ်အစုတကပၤ ကဲထီၣ်သးလံဝဲအသိး တၢ်လီၢ်ဖဲန့ၣ် ကဲထီၣ်သးတဘျီဝဲန့ၣ် သးဘျီဝဲန့ၣ်နီၤ စ့ၢ်ကီးတၢ်တြီဃာ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တကးဒံးဘၣ်ဟီၣ်ကဝီၤပူၤဖဲန့ၣ် ပယီၤသုးလၢလ့လိၤထီၣ် အိၣ်အဖီခိၣ်န့ၣ် လၢတၢ်ဒီသဒၢလီၤက့ၤသးအဂီၢ်ဘၣ်ဒိးလီၤဃာ်ဝဲဒီး ခါဆူညါ ဒ်သိးတၢ်သ့ၣ်တဖၣ်အံၤသုတအိၣ်လၢၤတဂ့ၤအဂီၢ်န့ၣ် ကမျၢၢ်ထံဖိကီၢ်ဖိ ကလူၤပိာ်ထွဲဒိကနၣ်ဘၣ်တၢ်ကလုၢ်အဂ့ၢ်န့ၣ် သုးက့တၢ သုးက့ဃိၣ် သုးခိၣ်ကျၢၢ်ဖိ စီၤမံၣ်ထွ့စံးဝဲန့ၣ်လီၤ. အဘၣ်လဲၣ်တၢ်လီၢ်တၢ်ကျဲဖဲန့ၣ်တဖၣ်န့ၣ် မ့ၢ်ဝဲဒၣ်လၢတဲဝဲဒၣ် ဒုၣ်တၢ်ဟူးဂဲၤ လဲၤထီၣ်ဒ့ၣ်လိာ်ကျဲအိၣ်မး ယန့ၣ်ဒီး ပှၤဒိးလီၤဘၣ်မ့ၣ်ပိၢ်ဒီး ပှၤတဲပၠးဟးဒူသဝီဖိန့ၣ် တၢ်လီၢ်န့ၣ် ပှၤတြီဝဲလဲၤတဂ့ၤ ကန့ၣ်အဃိန့ၣ် တနီၤနီၤဒီးလဲၤကန့ၣ်အဃိန့ၣ် လဲၤဒီးဘၣ်မး ကန့ၣ်န့ၣ် ထံၣ်ကမၣ်လၢပဝဲဒၣ် KNLA သုးမုၢ်ဒိၣ်နာ်က့တသ့ယဲၢ်ဘၣ်နီၤ. ဒီးပအဲၣ်ဒိးဃ့ဝံသးစူၤကမျၢၢ်ဖိထံကီၢ်ဖိလၢ တၢ်ဒုးတၢ်ယၤဆၢကတီၢ်ခဲအံၤန့ၣ် မ့ၣ်ပိၢ်န့ၣ် ပတသူဘၣ်န့ၣ်တသ့ဘၣ်နီၤ, ဘၣ်သူအီၤလီၤနီၤ. ပသူဘၣ်ဆၣ်န့ၣ် မ့မ့ၢ်လၢတၢ်လဲၤဖံးလဲၤမၤကျဲန့ၣ် ပတပံၤဘၣ်, ကျဲမုၢ်န့ၣ် ပှၤအိးထီၣ်လီၤနီၤ. ပဒိးလီၤဃာ်န့ၣ် ပဘိးဘၣ်သ့ၣ်ညါကမျၢၢ်ထံဖိကီၢ်ဖိထံထံဆးဆးလီၤနီၤ. လၢတၢ်ဘၣ်လဲၤတဂ့ၤန့ၣ်နီၤ, လၢတဘၣ်လဲၤတဂ့ၤန့ၣ် ပှၤလၢသ့ၣ်ညါခဲလၢာ်လီၤနီၤ. အဃိဝံသးစူၤဒိကနၣ်တၢ်ကလုၢ်နီၤ, လၢပကဘၣ်ဒီသဒၢလီၤက့ၤပသးနီၤ, ဒုးနီၤ ပကဘၣ်မၤမ့ၢ်နီၤ, ပဂံၢ်ပဘါဒီး ဒုၣ်ဒါအဂံၢ်အဘါန့ၣ် သုသ့ၣ်ညါကတၢၢ်လီၤနီၤ. အဃိလၢခံ ပှၤမ့ၢ်တဲလၢတၢ်လီၢ်တခါန့ၣ် လဲၤတဂ့ၤန့ၣ် လဲၤအီၤတဂ့ၤနီၤ, ဒိကနၣ်ဘၣ်အီၤအဂ့ၢ်န့ၣ် စံးဝဲန့ၣ်လီၤနီၤ. ဒီးဒ် KNU ပှၤဘၣ်မူဘၣ်ဒါစံးဝဲအသိးန့ၣ် ပယီၤသုးအံၤန့ၣ် လၢကလဲၤထီၣ်ဆူသုးက့ယဲၢ်ကမၤမိၢ်အံၤန့ၣ်အဂီၢ် သူဝဲဒၣ်ကျဲအံၤအိၣ်ဒီးနီၤ, တကးဒံးဘၣ်ဖဲအပူၤကွံာ်တနံၣ်အံၤန့ၣ် လါဖ့ၤဘြူၤအါရံၤအဆၢကတီၢ်လါမၢ်ၡးအခါန့ၣ်နီၤ, ပယီၤသုးလၢအအိၣ်ကမၤမိၢ်ဝ့ၢ်ပူၤတဖၣ် ခးကၠိလီၤဝဲဒၣ်ကျိဖးဒိၣ်ဆူဝဲပၠးကရူၢ်ပူၤအဃိနီၤ, ကမျၢၢ်ဘၣ်ဒိဘၣ်ထံးဟံၣ်ဃီတၢ်သူၣ်ထီၣ်ဟးဂီၤဒီးနီၤ, ဒူသဝီ 11 ဖျၢၣ်ကမျၢၢ် 7000 ဘျဲၣ် ဘၣ်ဃ့ၢ်ထီၣ်ဒံးဝဲန့ၣ်လီၤ. တဲဝဲတၢ်လီၢ်တၢ်ကျဲဝဲန့ၣ် ပှၤဒုးဒီးမီၤစိရိၤသ့ၣ်တဖၣ်န့ၣ် အိၣ်လၢသုးက့တၢတပၤန့ၣ် အိၣ်လၢသထီၣ်ကဟဲထီၣ်ဝဲလၢဘိးဘိဒီကဟဲထီၣ်ဝဲဒၣ်န့ၣ် ကသူဝဲဒၣ်အကျဲဝဲအံၤမးနီၤ. ခီဖျိတဟဲလၢကျဲမုၢ်ဖးဒိၣ်တဘူၣ်ဘၣ်, မ့ၢ်ကျဲမုၢ်ဖးဒိၣ်န့ၣ် ပှၤကယွၤအမ့ၢ်ပှၢ်ပှၤကခးသ့ၣ်ညါန့ၣ် အဝဲဟဲကျဲဝဲလၢပှၢ်ပူၤလၢကစၢၢ်ကလိ တၢ်သိးန့ၣ် အဘၣ်ဝဲဒၣ်န့ၣ် ဘၣ်လၢတၢ်လူၢ်ခိၣ်မးတၢ်နီၤ. ဒ်သိးပှၤဆဲးလၢပၢ်မ့ၣ်ပိၢ်ဒီး ပဒွးလၢမီၤစိရိၤကဟဲထီၣ်ကျဲသ့အဂီၢ်န့ၣ် ပှၤခးဆဲးလၢပၢ်မ့ၣ်ပိၢ်ဒီး တဲပၠးဒူသဝီဖိလၢ တၢ်လီၢ်ဝဲန့ၣ် လဲၤရ့းပှၤဆဲးလၢပၢ်မ့ၣ်ပိၢ်အိၣ်ဆၣ်န့ၣ်တနီၤနီၤလဲၤကန့ၣ်အဃိန့ၣ် ဘၣ်ဒိဝဲဒၣ်န့ၣ် လၢအပူၤတ့ၢ်ဝဲဒၣ်ခဲန့ၣ်ခံဂၤမးနီၤ. ဒီးလၢခံလၢလာ်န့ၣ် ဒူသဝီသ့ၣ်တဖၣ်န့ၣ် ဘၣ်ဒိကနၣ်တၢ်ကလုၢ်နီၤ. အတၢ်ကလုၢ်မ့ၢ်တဲလၢတၢ်လၢဝဲန့ၣ်လဲၤတဂ့ၤန့ၣ်ဒီး သုလဲၤတဂ့ၤ, နာ်က့တဒိးလီၤလၢကျဲပူၤလၢဝဲဒၣ် တၢ်ဖံးအီၣ်မၤအီၣ်လီၢ်ကျဲ ပတဒိးလီၤအီၣ်မးတဲဒၣ်နီၤ. မ့ၢ်နလဲၤတၢ်ဖံးအီၣ်မၤအီၣ်လီၢ်ကျဲန့ၣ်သ့နလဲၤသ့, လၢကျဲမုၢ်ဖးဒိၣ်ပူၤန့ၣ် နလဲၤသ့မး ပတဒိးလီၤဘၣ်တဲဒၣ် ပကဒိးန့ၣ် ပကဒိးလၢ ပှၤဆိကမိၣ်ဝဲလၢ ဖၠၣ်လါကျဲသ့ၣ်တဖၣ်နီၤ လၢကျဲလၢ မီၤစိရိၤလဲၤသ့အီၣ်လီၢ်သ့ၣ်တဖၣ်မး ကဒိးလီၤဘၣ်ဒီး ကတဲပလီၢ်ဒူသဝီဖိမးနီၤ. အန့ၣ်တၢ်ကစီၣ်ပာ်ဖျါဝဲနီၤ. မ့တမ့ၢ်ဘၣ်န့ၣ် ပှၤထံကမၣ်တၢ်လၢပဝဲဒၣ် KNLA ကညီသုးမုၢ်ဒိၣ်သုးက့တၢတပၤန့ၣ် ဟးဆှဲးလီၤနါစိၤမ့ၢ်ဘၣ်သံဒီဒူသဝီဖိနီၤ. ခဲအံၤန့ၣ် ပဝဲဒၣ်န့ၣ် အိၣ်အဒူအထၢအဖုအါ တဘျီန့ၣ် တၢ်မ့ၢ်ကဲထီၣ်မံၤမံၤန့ၣ် ပာ်ကမၣ်လိာ်သးယၢ်ခီယၢ်ခီနီၤ. ဖဲမဟါနာ်က့န့ၣ် DKBA န့ၣ် အဝဲဆှဲးလီၤမ့ၣ်ပိၢ်က့ၤ, ဆှဲးလီၤမ့ၣ်ပိၢ်လၢအစခါခီၣ်ထံးမးနီၤ. ဒ်သိးပှၤတၢ်ကစီၣ်ပှၤတဲန့ၣ် ဒီးလံတၢ်ကစီၣ်ပှၤကွဲးထဲန့ၣ် ခါ ဆှဲးဝဲစခါခီၣ်ထံးဒီး ပှၤသဝီဖိခံဂၤန့ၣ် ပိာ်ခွါဒီး တဟးက့ၤလီၤဒီး ဟးက့ၤနုာ်လီၤကျဲန့ၣ် မ့ၣ်ပိၢ်ဃီန့ၣ် မ့ၢ်လၢမ့ၣ်ပိၢ်အဒိၣ်အထီ မ့ၣ်ပိၢ်တၢ်မၤမးနီၤ. တၢ်မၤဒီး စကဲၤဟဲဘၣ်ဒီးဘျၣ်ဒီးပျံၤဒီးတၢ်ကပိာ်ယဲန့ၣ် တၢ်ဘၣ်ဒိန့ၣ် ဘၣ်ဒိဘၣ်ထံးတပျံၤတပျၢ်ကိးညါဒံးနီၤ. မ့ၢ်ဘၣ်ပာ်ဃၢဒၣ်ဒံးတကသံဒီးဖဲန့ၣ်ဒီး မၤကၢ်န့ၣ်သိးမးနီၤ. တဂၤလၢဟီၣ်ကဝီၤတဂၤအိၣ်တၢ်လီၢ်န့ၣ် တဂၤတၢ်ဘံၣ်တၢ်ဘၢန့ၣ် ဘၣ်ဟံးန့ၢ်လီၤကစၢ်သးမး. ကၢ်သိးန့ၣ် တၢ်သူဝဲလၢမ့ၣ်ပိၢ်န့ၣ် ပဝဲဒၣ် KNLA ဘၣ်န့ၣ် တူၢ်လိာ်ဝဲမးနီၤ ယီရၣ်နီၤ. ဒီး DKBA ဘၣ်န့ၣ် အဝဲဒၣ်တၢ်ကစီၣ်ကဲထီၣ်သးန့ၣ် အိၣ်လၢပှၤပှၤတဲလီၤလီၤနီၤ. ဘၣ်ဆၣ်က့ DKBA တပၤန့ၣ် အကလုၢ်တသီၣ်လီၤနီတမံၤဒံးဘၣ်. အပူၤတ့ၢ်ဝဲန့ၣ် တၢ်ကစီၣ်မ့ၢ်န့ၣ်မ့ၢ်ဒ်လဲၣ် အတၢ်ကစီၣ်ပှၤကျိၤသ့ၣ်န့ၣ်တခါ အတဟဲအါလၢၤဘၣ်နီၤ. အဝဲတဲဆၢက့ၤနီၤ တၢ်ဂ့ၢ်တၢ်ကျိၤမၤသးကလဲၣ်ကန့ၣ် အန့ၣ်အပှၤန့ၣ်သံဝဲဒၣ်ခံဂၤန့ၣ် ဘၣ်ဒိသၢဂၤမးနီၤ. တၢ်လီၢ်န့ၣ်ဖဲ တၢ်လီၢ်တၢ်ကျဲန့ၣ် ကိးဝဲယကွၢ်လၢတၢ်ကစီၣ်ပှၤကွဲးလၢပယီၤကျိာ် ယကိးလၢပယီၤကျိာ် မ့ၢ်ပှၤကညီန့ၣ်ကိးဝဲလၢဆီဒံး. တၢ်လီၢ်တတီၤန့ၣ် ဖုဘိးဘံၣ်အပှၤန့ၣ် သံဝဲဒၣ်ခံဂၤ ဘၣ်ဒိဒံးဝဲသၢဂၤနီၤ. အန့ၣ်ခါန့ၣ် ဝဲဒၣ် မၤတဲယၤလဲၣ် ကဒဲကဒဲတၢ်ခးလိာ်သးနီၤ. ကဒဲကဒဲနာ်က့န့ၣ် အိၣ်လၢတဂၤဟီၣ်ကဝီၤမးနီၤ. အိၣ်ဟီၣ်ကဝီၤဆၣ်နာ်က့န့ၣ် အဝဲလၢမ့ၢ်လဲၤအိၣ်ပှၤဟီၣ်ကဝီၤဒီး ပှၤဟဲခးပၢယၤနာ်က့နီၤ. အဝဲန့ၣ် တၢ်အိၣ်သးလၢသုးက့တၢတကပၤမ့ၢ်ယန့ၣ် ကဲဝဲလၢဖၣ်အၣ်ကီၢ်ရ့ၣ်ဒီးနီၤ. ဖၣ်အၣ်ကီၢ်ရ့ၣ်ဒီး လဲၤနုာ်လီၤဝဲဒၣ်တုၤလၢသုးက့တၢတကပၤဖးယံၤညါ မ့ၢ်လဲၤနုာ်လီၤတုၤလၢဝဲဒၣ်မတၤကျိလဲၣ် ကဲတီၢ်စ့ထံကျိဘၣ်, ကလဲၤတုၤလၢညါယဲနီၤ. ဒီးတၢ်ကစီၣ်ခဲလၢာ်တနံၤညါပှဲၤလီၤ. စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ် အိၣ်ဆူၣ်လီၤကီမၤန့ၢ်အီၣ်ကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.